လၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်တၢ်ဖိကိးဂၤဒဲးနီၤ. တၢ်တဟါညါဒုး ပတိၢ်လိာ်ကဒီးသးဒီး FS Karen History လံနၤနီၤ. အဃိန့ၣ်ဒီး တၢ်တဟါညါဒုး ပကဟဲတဲကတၢၢ်က့ၤဝဲဒၣ်ဖါဘုခ့အဂ့ၢ်အကျိၤနၤနီၤ. အဃိန့ၣ်ဒုး ဖါဘုခ့ဒုး အကူးဒုး ကဲဝဲဒၣ်ယဲၢ်ကူးတကူးနီၤ, ယဲၢ်ကူးတကူးဒုး ကတၢၢ်ကတာ်ဝဲဒၣ်လံနၤနီၤ. အဃိန့ၣ် တချုးလၢပလဲၤလၢတၢ်တဲဘၣ်န့ၣ်ဒီး တဲကဒီးတစဲးဖိနီၤ, ဒီပုၢ်ဒီဝဲၢ်သ့ၣ်နၤနီၤ ဝံသးစူၤ သုကနၣ်ဝဲဒၣ်ဖါဘုခ့အဂ့ၢ်အကျိၤတခါမ့ၢ်ကတၢၢ်န့ၣ်နီၤ, အဃိန့ၣ် ယကတဲလီၤဘၣ်ဃး တၢ်တဲဝဲတစဲးဖိနီၤ, ဘၣ်သ့ၣ်န့ၣ် သုမ့ၢ်ကနၣ် မ့ၢ်ကနၣ်ဒုးကဂ့ၤမးနီၤ, တမၤဒုး သုမ့ၢ်ကနၣ်မ့ၢ်မၤဒုးဘၣ်နီတမံၤယဘၣ်နၤနီၤ. အဃိန့ၣ် ပမၤယမၤနီၣ်ဝဲသးလီၤဘၣ်နီၤ, ပတဲမ့ၢ်ကတၢၢ်မး ပကတဲနီၤ, ဘၣ်ဆၣ်သနာ်က့ခါခါဒုး ပကလဲၤဘၣ်ဃးလၢဖါဘုခ့လီၤနၤနီၤ. ပှၢ်ပကတဲတ့ၢ်မးနီၤ, ပှၢ်တဝီသးပှၢ်နီၤဒုး အဝဲသ့ၣ်မံဝဲန့ၣ်နီၤ, မံမံမံမုၢ်ဝါထီၣ်တနံၤနီၤ, ပှၢ်အဝဲဆ့ၣ်နီၤဆိကမိၣ်နီၤဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သးအိၣ်မးသးဒူသးတဝီသ့ၣ်တဖၣ်ဒီး အနံၣ်လၢအဆံ လၢအလါနံၣ်ပှဲၤအလါပှဲၤဒီး ဘၣ်ဃးလၢတၢ်ဟဲကိးသီၣ်ဒီးတၢ်တခါအံၤဘၣ်ဒီး တမ့ၢ်လၢတၢ်ဂ့ၤတၢ်ဝါဘၣ်နၤ, မ့ၢ်တၢ်ထံးခဲးမ့ၢ်ကဲတၢ်အၢတၢ်သီတကၠိၣ်ကၠိၣ်ဟီနၤ တဲတဘၣ်ဘၣ်နၤ, အံၤဒုးတမံၤတမံၤအံၤဒုးဘၣ်ဒီး ကဘၣ်လဲၤသံကွၢ်ဝဲလၢ အဝဲသရၣ်ဖးဆီဃ့အိၣ်လီၤနၤ, ဘၣ်သ့ၣ်ဝဲဒွးတၢ်တီယဲန့ၣ် အဝဲကသ့ၣ်ညါဖံးယါ, အံၤဒုးမ့ၢ်မၤယံာ်ဒုးပ့ၣ်ဘၣ်. တဘျီန့ၣ် အဝဲလဲၤလဲၤကိးန့ၣ် အပျဲၢ်က့ၤန့ၣ် ခံဂၤသၢဂၤနီၤ ဝဲဒူဖိတဝီဖိနီၤ. တဘျီလဲၤ လဲၤလဲၤတုၤဝဲဖဲ သရၣ်န့ၣ်ဟံးခီၣ်ထံးလၢကိး ဝဲဒီပုၢ်, ဝဲဒီပုၢ်, ဒီးဝဲဖုသးပှၢ်န့ၣ် အိၣ်လၢဟံၣ်လီၢ်ခံ တနၢ်ဟူဒိၣ်ဘၣ် အဝဲသ့ဃၢၤဝဲဒၣ်တၢ်ဖိတၢ်လံၤမးနီၤ. တဘျီဃီန့ၣ်သ့ဃၢၤဝဲဒၣ် ပကတဲက့မး ဒီးကတီၤပှဲၤသ့ၣ်မတၤမ့ၢ်ဘၣ် န့ၣ်ဒီးဝဲဒၣ်စလိၤသ့ၣ်မတၤနီၤ သ့ဃၢၤဒၣ် တဘ့ၣ်လီခီဒီးသ့ဃၢၤဝဲဒၣ်က့နီၤ, သ့ဃၢၤတၢ်ဖိတၢ်လံၤတစဲးဖိတမှဲးဖိ ဒ်သိးပကတဲတဒီးနီၤ, ဒ်သိးဝဲတဘျီဃီ မ့ၢ်ဝဲအိၣ်လၢလၢ်ဝဲအါထီၣ်က့ၤအဘါသီခါတနီၤနီၤဒီး ဝဲတီၢ်ကတီၤပှဲၤဒံးဧါ, တဘျီဃီန့ၣ် အဝဲရှဲက့ၤဝဲတၢ်ဖိတၢ်လံၤ မၤကဆှီဝဲကတီၤပှဲၤဖီခိၣ်လီၤ မၤကဆှီကဆှီဝဲဟံၣ်ဃီနီၤနီၤ. ဖုသးပှၢ်တဂၤန့ၣ်နီၤ, ဖုသးပှၢ်တဂၤန့ၣ်ဒီး ပကတဲတ့ၢ်မးဖဲအိၣ်ဝဲဒၣ်တဝီတဖျၢၣ်ပူၤန့ၣ်န့ၣ် အါတက့ၢ်လၢ ပှၤပာ်တန့ၢ် ပှၤပာ်ဒိၣ်ပာ်ထီလီၤနီၤနီၤ, ပကတဲတ့ၢ်မးဒီး တၢ်မ့ၢ်ကဲထီၣ်သးမံၤမံၤ ဒ်သိးတၢ်ယူၤလီၤဒၢးသ့ၣ်မတၤ ဒ်သိးနါထံအီၣ်လီၤဝဲဖိဒံဖိသၣ်သ့ၣ်မတၤနီၤနီၤ. အဃိန့ၣ် ပှၤလဲၤဝဲလၢဖုသးပှၢ်တဂၤအိၣ်လီၤ. အဃိန့ၣ် ပှၤဒူဖိတဝီဖိခဲလၢာ်ခဲဆ့န့ၣ် ပှၤပာ်ဂံၢ်ပာ်ဘါဝဲဒၣ်လၢဖုသးပှၢ်ဖုဆီဃံတဂၤအိၣ်လီၤနီၤနီၤ. အဃိန့ၣ် ပှၤမ့ၢ်ဟဲမၤတၢ်တကၠိဂ့ၤတမံၤတမံၤဂ့ၤန့ၣ် ပှၤမ့ၢ်တီၣ်ထီၣ်ကတီၤပှဲၤန့ၣ် အါတက့ၢ်န့ၣ် ဃ့ဒၣ်နွံဘး နွံဘးပၢလီၤမးနီၤနီၤ. အဃိန့ၣ် ဝဲတဃ့ဝဲအါအါဘၣ်နီၤနီၤ. မ့ၢ်ခါခါဒုးတနီၤနီၤ မၤအီၣ်လံၡၢ်အိၣ်ဒီးတနီၤယံနီၤနီၤ. အဃိန့ၣ်ဒုးတနီၤနီၤဒီး ကွၢ်လၢစံးသနာ်ဒီးအိၣ်ဒီးက့. အဃိန့ၣ် သရၣ်အါဂၤဒီးအါမံၤလီၤနီၤ, ပှၤခိၣ်ဖိအိၣ်ဒီးအအၢအိၣ်အအၢအိၣ်အသီဒီးအိၣ်နီၤနီၤ, အဂ့ၤဒီးအိၣ်လီၤ. ပှၤကိးထံၣ်ခံထံၣ်နၤဝဲန့ၣ်ကိး ဝဲဒီပုၢ်, ဝဲဒီပုၢ်, ပှၤတဘျီန့ၣ် ဖုသးပှၢ်နၢ်ဟူလီၤ တီတီ ဟ့, မၤဟဲကိးတၢ်လီၤ, သးလဲၣ်တဲဝဲဒၣ်, ဝဲနၤန့ၣ်မတၤလဲၣ်, သးမီၤကံ တဲဝဲဒီပုၢ်, အီ တဝီသးပှၢ်, တဲဝဲဟဲထီၣ်လံပူၤသ့, ပှၤတဘျီန့ၣ် ဝဲသ့ဃၢၤကရီကဒါတၢ်ဝံၤလီၤ ဝဲဟဲထီၣ်ဝဲန့ၣ် ဟဲက့ၤထီၣ်တုၤဝဲဟံၣ်မဲာ်ညါလီၤ ပှၤသ့ၣ်န့ၣ် ဟဲတဲသကိးတၢ်ဆ့ၣ်နီၤတဂၤတဂၤန့ၣ် ဖုန့ၣ်ပာ်လီၤနၤထံဖိနိဖိဝံၤလၢတၢ်တဲအီၤတမ့ၢ်ဘၣ်ဒီပုၢ်တဲဝဲဒၣ်, မ့ၢ်နဟဲလၢသးအိၣ်အံၤ မ့ၢ်တၢ်လိၣ်တၢ်လဲၤတၢ်ဂ့ၢ်တၢ်ကျိၤတကၠိၣ်ကၠိၣ်ဟီတၢ်တဲအီၤ, ဒီးနကဲတဲစၢ်ဘၣ်ထံၣ်တဲဝဲ, သးမၤစၢၤနၤမ့ၢ်သ့ဒီး သးကမၤစၢၤဝဲနၤတထံၣ်ဝဲ, သးမၤစၢၤမ့ၢ်တသ့အီၤဒီးဝံသးစူၤလီၤ. တဘျီဒီးတဝီသးပှၢ်တဲအီၤ, အတမ့ၢ်ဘၣ်တဲဝဲဒီပုၢ် မုၢ်ဟါလီၤ မုၢ်ဟါလီၤ မုၢ်နၤဟီ မုၢ်နၤဟီန့ၣ် သးနၢ်ပှၤနၢ်ဟူဝဲဒူဖိတဝီဖိသ့ၣ်တဖၣ်နၢ်ဟူဝဲပနၢ်တဒုန့ၣ်ကိးန့ၣ် တဲဝဲဒၣ်, တနံၤဘိထီၣ်တကဲး တနံၤဘိထီၣ်တကဲးနၤ, အဃိဒီးမ့ၢ်နတနၢ်ဟူဘၣ်ယၤတၢ်တဲအီၤဒီပုၢ်, သးနၢ်ဟူမး သးနၢ်ဟူ သးနၢ်ဟူမးတဲဝဲ သးတပာ်သူၣ်ပာ်သးနီတမံၤဘၣ် သးဆိကမိၣ်သးပှၤပနၢ်ကိးယလီၤမ့ၢ် မ့ၢ်ဘၣ်တဲဝဲဒၣ်, အတၢ်ဟဲကိးန့ၣ် ဘူးထီၣ် ဘူးထီၣ်တနၤဘူးထီၣ်တကဲး ခံနၤဘူးထီၣ်တကဲးတဲဝဲဒၣ်, ဒ်သိးမ့ၢ်ပတုၤလၢမုၢ်ဝါထီၣ်တဘျီဒီး ပလဲၤဃုကွၢ်ပှၤကိးသးဒူဖိတဝီဖိတနီၤ ပလဲၤဃုကွၢ်ပတထံၣ်ဝဲညီနီတဂၤဘၣ်တဲဝဲ ပတထံၣ်တၢ်ဖိတၢ်လံၤခီၣ်လီၢ်နီတခါခါဘၣ်တၢ်တဲအီၤ အဃိန့ၣ် နကဲဒွးစၢ်ဘၣ်ဒ်မ့ၢ်အထံးခဲအံၤလၢ ပဒၢးပဒူတဝီလၢဒီး ပအိၣ်တၢ်နံၣ်ပှဲၤလါပှဲၤအံၤ နံၣ်ဆံလၢကယၤဒီး ပတထံၣ်တၢ်ကဲထီၣ်တၢ်မၤသးကဲနီတဘျီဒီး မ့ၢ်ပှၤမၤကမူၤကမၣ်တၢ်တကၠိၣ်ကၠိၣ်ဟီ, နကဲဒွးတထံၣ်တဲဝဲဒၣ်. ပှၢ်တဘျီန့ၣ် ဖးဆီဝဲဒၣ် သရၣ်ဖးဆီဃံအီၤဒီး တမၤယံာ်မၤနီၢ်သးယံာ်ဘၣ်နီၤ ဝဲဃုာ်ဒီးဝဲတၢ်ဃံတၢ်ကွဲးသ့ၣ်န့ၣ် ဝဲကွံာ်လီၤလၢဒီးဒွးဘၣ်ဝဲနီၤ. ဒွး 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 ဒွးတဖျၢၣ်ဖျီန့ၣ် တၢ်ဒွးပီၣ်လံနီၤ. ပှၢ်တဘျီညါဒီး သရၣ်ဖုဆီဃံဒီး ဂ့ၤဂုာ်မးခိၣ်မုၢ်မုၢ်နီၢ်နီၢ်မးယံာ်လီၤနၤနီၤ. ပှၢ်တၢ်တဲအီၤဒီးဘၣ်လဲၣ်ဒိၣ်ဖု, နဂ့ၤဂုာ်မးနခိၣ်တၢ်ဃံတဘၢဘၢန့ၣ်, အပှၢ်ဒိၣ်ဖုဧၢ, အံၤဒ်ပဒူပတဝီဒီးကဘၣ်တၢ်ကိၢ်တၢ်ဂီၤလီၤ တဲဝဲဒၣ်. အဃိန့ၣ်ဒီး တမံၤတမံၤအံၤန့ၣ် သးကတဲပၠးနသုခုၣ်ခုၣ်မး, သးကတဲပၠးနသုတဘျီဃီကိးဂၤဒဲးလီၤ. အဃိတမံၤတမံၤအံၤန့ၣ်ဒီး သးအဲၣ်ဒိးတဲဒၣ်လၢဖးဘုခ့တစဲးဖိ ဒီးနကဲလဲၤကိးန့ၢ်သး ဖုလံၤဝဲဒၣ်သးပဒိၣ်ခွါ ဖးဘုခ့တၢ်န့ၣ်တဲဝဲ. ပ ပှၢ်ပှၤဒူဖိတဝီဖိခဲန့ၣ်တဂၤ ပှၤမၢလီၤလီၤဒီး ဝဲလဲၤ လဲၤကိးလီၤကိးဖးဘုခ့လီၤ ဖးဘုခ့န့ၣ်ဟဲဝဲန့ၣ် ဖးဘုခ့ကျၢၤနီတမံၤဘၣ်. ဖးဘုခ့ဆိကမိၣ်ဝဲဒွဲၣ်ဝံၤလီၤဝံၤလီၤမးဒ်ဖးဘုခ့န့ၣ် တဘျီဒီးဝဲလဲၤထီၣ်တုၤလီၤ တၢ်တဲအီၤဘၣ်လဲၤဖု နကိးသးမ့ၢ် နကိးသးမ့ၢ်တၢ်လိၣ်တၢ်လဲၤအိၣ်ကၠိကၠိဃာ်တဝဲ အါပှၤတဝဲ ဖုလံၤ တဲဝဲဒၣ် ဖုကအဲၣ်ဒိးသံကွၢ်နၤတၢ်တမံၤတဲဝဲဒၣ်. အဃိန့ၣ်ဒီး တၢ်ဒိးသံကွၢ်နၤမ့ၢ် တၢ်ဂ့ၢ်တၢ်ကျိၤတခါတၢ်တဲအီၤ ဒီးမတၤဒ်တၢ်ဂ့ၢ်တၢ်ကျိၤလဲၣ်ဖုတဲဝဲဒၣ် အဃိန့ၣ်ဒီး နကဲသံကွၢ်သုတဝဲ သးစံးဆၢနမ့ၢ်ဘၣ်သးကစံးဆၢနၤထံၣ်တဝဲ အတမ့ၢ်ဘၣ်တဲဝဲဒၣ် ဖဲသးတဲနၤ နမၤအီၣ်စ့ၤ နမၤအီၣ်ဘုတၢ်လီၢ်တၢ်ဃုာ်လီၢ်တတီၤန့ၣ် မ့ၢ်လဲၤကမၤကမူၤကမၣ်တၢ်ဒီးကၠိကၠိဟါတဲဝဲဒၣ် တဲပၠးဖုမ့ၢ်တီတၢ်တဲအီၤ ပှၤမၤကမူၤမၤကမၣ်ဝဲယၤဖုတဲဝဲဒၣ် သးသးဒိၣ်တကဲးဒီး ပမၤအီၣ်ဘုမၤအီၣ်ဟုဒီး ကလိၣ်ကအီၣ်ဘၣ်တမီဒီး နးနးကျၢၤကျၢၤဒီး ဂဲၤမၤပှၤတဘၢဘၢန့ၣ်တဲဝဲဒၣ် ပဖှီၣ်သံယၤဂီၤလံဒီး သးသးပှံၢ်ထီၣ်သးဒွဲၣ်ထီၣ်မုာ်ဃုာ်လၢသးဘုသးဟုလၢသးစ့ၤလီၢ်လဲၤကၠီမးတဲဝဲ အ့ တၢ်တဲအီၤဖုလံၤဧၢ တၢ်ဒ်ဒ်နမၤကမၣ်တၢ်ဖးဒိၣ်တခါလီၤ တၢ်တဲအီၤ နမၤကမၣ်မနုၤလဲၣ် တၢ်တဲအီၤ နတပျံၤအီၤ တၢ်တဲအီၤဖုလံၤ ပျံၤဘၣ်တဲဝဲဒၣ် သးဒွဲၣ်သံလၢာ်လံတဲဝဲ သံလၢာ်သံလၢာ်ဘၣ်တဲဝဲဒၣ် နလဲၤဒွဲၣ်ဒၣ်န့ၣ် တဲဝဲဒၣ် ဘၣ်သ့ၣ်သ့ၣ်တၢ်လီၢ်တၢ်ကျဲတဲဝဲဒၣ် တၢ်ဝံတၢ်နါတၢ် အဝဲဒၣ်တၢ်မုၢ်ဃၢ်သ့ၣ်တဖၣ်န့ၣ် အလီၢ်ကျဲတဲဝဲဒၣ် အဃိန့ၣ် နဒွဲၣ်အလီၢ်န့ၣ်ဒီး အူအီၣ်ဖဲတၢ်လီၢ်တၢ်ကျဲလီၤ အဝဲအမိၢ်ပှၢ်န့ၣ်တသံဘၣ် တၢ်တဲအီၤ အဃိန့ၣ်ဒီး ခါခါဒီးအဝဲသ့ၣ်သ့ၣ်ဒီးကစးထီၣ်မၤနၤလီၤ ကစးထီၣ်ဂဲၤဝဲဒူဖိတဝီဖိကိးဂၤဒဲးလီၤတဲဝဲဒၣ် အဃိန့ၣ်ဒီး သးမ့ၢ်ဘၣ်ဆိကမိၣ်ထံထံအီၤ တၢ်ဂ့ၢ်တၢ်ကျိၤခါဒီး သးတအဲၣ်ဒိးမၤသံမၤဂီၤဝဲဒၣ်တၢ်တဲပြၢသ့ၣ်တဖၣ်န့ၣ်က့ဘၣ်တဲဝဲဒၣ် တၢ်အိၣ်တၢ်လီၢ်လီၢ်ကျဲလီၤဒီး ဘၣ်ဆၣ်သနာ်က့အံၤဒီး သးတၢ်ဃုထၢကျၢၤတအိၣ်လၢၤဘၣ်နီၤ သးကဘၣ်မၤယံၤလီၤတၢ်တဲအီၤ ဒီးဖုတမ့ၢ်မၤဒီးကဲဝဲယၤတၢ်တဲအီၤ ပှၢ်တၢ်တဲအီၤဖုလံၤဧၢ တၢ်ခဲလၢာ်န့ၣ် ဟဲခီဖျိသးလၢနၤလီၤတဲဝဲဒၣ် ဖုန့ၣ်တဲနၤလံ မၤတဂ့ၤ မၤတဂ့ၤတဲဝဲ နမ့ၢ်တမၤဘၣ်ဒီးဝံၤလီၤ ပှၢ်နဲနၤတဂၤနသးကျဲကျဲဒီးယဲနၤ ပှၢ်ဖးဘုခ့တပျံၤယံၤဘၣ် လၢကျိၤလၢကျဲမၤတ့ၢ်ယံၤလီၤနၤဧၢနီၤ ဝါ တဘျီဒီး သရၣ်တဂၤန့ၣ်ဒီး တဲပၠးဝဲဒၣ်တဝီသးပှၢ်န့ၣ် တၢ်တဲအီၤဒီပုၢ်ဧၢ အအံၤန့ၣ်တမံၤတမံၤဂ့ၤန့ၣ်တဲဝဲဒၣ် တၢ်တဟါညါနကဲအိၣ်ဖှိၣ်လီၤဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် အဃိန့ၣ် ခဲမုၢ်ဆ့ၣ်န့ၣ် နကိးထီၣ်နီၢ်နီၢ်လွံၢ်ဂၤယဲၢ်ဂၤတဲဝဲဒၣ် အဃိန့ၣ် ပကလဲၤထီၣ် ပကလဲၤမၤလိဝဲဒၣ် ဖးဘုခ့အဃုာ်ပူၤန့ၣ်တဲဝဲဒၣ် ပကလဲၤမၤဝဲဒၣ် တၢ်မုၢ်ဃၢ်သ့ၣ်တဖၣ်န့ၣ်တဲဝဲဒၣ် အဃိန့ၣ်ဒီး ဖဲပစးထီၣ်ဟးထီၣ်တၢ်လီၢ် ပမ့ၢ်လဲၤပူၤကွံာ်န့ၣ် နကဘၣ်တဲပၠးပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ပလဲၤပခံမ့ၢ်တဒၢန့ၣ် ပှၤကညီမ့ၢ်ဟဲဝဲတဂၤဂ့ၤလၢ်လၢ်ဂ့ၤနီၤ ပှၤတမှံၤဂ့ၤနီၤ မ့ၢ်ဟဲန့ၣ် မ့မ့ၢ်ပှၤကညီလၢအမဲာ်သၣ်သီနါသီန့ၣ် တထံၣ်ဘၣ်နီတဘျီန့ၣ် မ့ၢ်ဟဲန့ၣ်တဲဝဲဒၣ် ဟဲကိးနၤဟဲတဲနၤမံၤမ့ၢ်နၤအီၣ်တဂ့ၤ အဝဲဒၣ်တဘၣ်လိၣ်စံၣ်လီၤလၢကီၢ်လဲၤသ့ယံၤဘၣ်တဲဝဲဒၣ် အဃိတမံၤဒီး အဝဲတဘၣ်လိၣ်ကိးဆၢနီတဂၤဘၣ် တဘၣ်လိၣ်တဲနီၢ်ကၠိကၠိဘၣ် တဲပာ်ဝဲန့ၣ် ပှၢ်တဘျီမုၢ်ဟါလီၤလၢသရၣ်န့ၣ်နီၤ တၢ်အိၣ်ဖှိၣ်သရၣ်န့ၣ်နီၤ တၢ်အိၣ်ဖှိၣ်သရၣ်ဝံသးစူၤ အဝဲဒၣ်တဝီသးပှၢ်န့ၣ် ဒိလီၤကျိးလီၤတဲလၢပၠးဝဲအဖိလံၤသ့ၣ်တဖၣ်န့ၣ် ဝံၤလၢာ်ကၠီဘျီန့ၣ် ဝံၤပှၤလီၤကမၢကမၣ်ယံၤနၤဧၢ တဘျီဒီးပမ့ၢ်တဲလဲၤချ့တဘျီ မုၢ်ဝါထီၣ်ကဒီးတဂီၤလံနီၤ မုၢ်ဝါထီၣ်ကဒီးတဂီၤလီၤန့ၣ် ပှၤ တသရၣ်ဖးဆီဃဲန့ၣ် ထုးဒီးပှၤ အလုၢ်အမဲာ်ပနဲဒီဒိၣ်တပနဲဃီဖဲန့ၣ်တဖၣ်န့ၣ်နီၤ ပှ့ၤဒီဒိၣ်ညါအိၣ်မးညါ တကဒိၣ်တကဒိၣ်တကဒိၣ်နီၤ ပနဲဒီဒိၣ်နၤနီၤ ဖဲပှ့ၤထၢဖးဝါနၢ်တဖျၢၣ်န့ၣ်ပူၤန့ၣ် ကသံၣ်ကသီပာ်မ့ၢ်မှံဒဲးဧါ ပနဲဧါ မ့ၢ်လုၢ်ဧါနီၤ တၢ်ပာ်ညါဒီဒူၣ်ဒီထၢနၤနီၤ တဘျီကတဲာ်ကတီၤတၢ်ဖိတၢ်လံၤအဂုၤအဂၤဝံၤဘျီဒီး ပှၤ တဘျီန့ၣ် အဝဲသ့ၣ်လဲၤတၢ်ဖးဘုခ့တဂၤ အဝဲသရၣ်တဂၤ ဒီးအဝဲဒၣ်တဝီသးပှၢ်တဂၤလၢဒူဖိတဝီဖိန့ၣ်ယဲၢ်ဂၤယံၤနီၤ ခဲလၢာ်ခဲဆ့န့ၣ် ခဲလၢာ်ခဲဆ့န့ၣ် အိၣ်ဒၣ်ဃိးဂၤနီၤ တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် အဝဲသ့ၣ်သ့ၣ်ဃိးဂၤန့ၣ်နီၤ ထိးထီၣ်ခိၣ်ဖံပှၢ်ပူၤလီၤလဲၤဝဲန့ၣ်နီၤ လဲၤတလဲၤ လဲၤတလဲၤ တၢ်ဖုဖးဆီဃံအီၤဒီး ပကတဲတ့ၢ်မး အဝဲသူၣ်က့သးပှၢ်န့ၣ် လဲၤအိၣ်ဘှံး လဲၤအိၣ်ဘှံးနၤနီၤ ပှၤ လဲၤလဲၤလဲၤ ပှၢ်ဖးဘုခ့လဲၤမၤတၢ်ဃုာ်ယံၤတလၢယၤန့ၣ်နီၤ တဲဘိဆီနီၤ ဖုန့ၣ်ဟဲမၤလၢဘှံးလီၤထီၣ် အဝဲလဲၤ လဲၤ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  တုၤမ့ၢ်လဲၤယီၢ်လီၤဝဲဖဲ တၢ်လီၢ်တတီၤဟီၣ်ကဝီၤနီၤ ဖုသးပှၢ်လဲၤယီၢ်လီၤဖဲ ဃုာ်ပူၤတလီၢ်န့ၣ် ဟီၣ်ကဝီၤန့ၣ်နီၤ ပှၤဖုသးပှၢ်န့ၣ် ထုးလီၤမးခီညွၤနီၤ ပှၤတၢ်တဲဖုလံၤ တၢ်လီၢ်တတီၤအံၤဒီးဆူၣ်တၢ်မးနၤနီၤ အဃိန့ၣ် ပတုၤလၢသးထီၣ်လီၤသးခီၣ်မးန့ၣ် ဆူၣ်ဂၤတဆူၣ်ဂၤန့ၣ် ဒ်သိးလၢတၢ်ကယိလီၤမးသးခီၣ်နၤနီၤ အဃိန့ၣ် ဖုန့ၣ်လဲၤထံၣ်လီၤဝဲဒၣ် လဲၤထံၣ်ဝဲဒၣ်တၢ်ပျီတကျိၤဖဲဝဲဒၣ်အိၣ်တနံၤ အိၣ်တဘျီဖဲတၢ်ပျီတကျိၤန့ၣ်ဒံးဧါ ဖုဂၤန့ၣ်ဘံၣ်လီၤဝဲမဲာ်ဃဲနီၤ အါထိးတယါနီၤ အါထိးတယါဘံၣ်လီၤမဲာ် ဆိကမိၣ်ကွၢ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 ် ပှၤတၢ်တဲဖုလံၤဒီး တၢ်ကျိၤတဘိနီၤန့ၣ် တမ့ၢ်တၢ်လၢတၢ်ဂုၤအဂၤဘၣ် ဒ်အကဲသ့ၣ်သ့ၣ်န့ၣ်ဒီး အကဲတၢ်လဲၤတၢ်ကျဲၤအကျိၤအကျဲတဲဝဲဒၣ် နဟဲသူၣ်ဘုနဟဲသူၣ်ဟုဒီး ဘၣ်လၢအဝဲသ့ၣ်သ့ၣ်တၢ်လီၢ်တၢ်ကျဲဒီးတဲဝဲဒၣ် အဃိန့ၣ် သ့ၣ်သ့ၣ်ဝဲမၤနၤနသုဝဲန့ၣ်တဲဝဲဒၣ် အဃိတမံၤတမံၤဂ့ၤဒီး ပဟဲတုၤဘၣ်လံ အဃိန့ၣ် အဒဲန့ၣ်အူအီၣ်လၢာ်ကၠီလံနီၤ ဖးဘုခ့န့ၣ်နီၤ တဘျီန့ၣ် ဖုသးပှၢ်န့ၣ် ဟးစၢ်ကွၢ်တၢ်ယၢ်ဟီ ယၢ်ဟီယၢ်ပှၢ်တၢ်လီၢ်တတီၤဒီး ဖးဒူဖးကိးညါနီၤနီၤ ပှၤဟးလူၤစၢ်ကွၢ်ထံၣ်လၢသ့ၣ်ဖးဒိၣ်တခိၣ်ခီၣ်ထံးနၤ ပှၢ်အံၤဒ်အဝဲသ့ၣ်သ့ၣ်န့ၣ် ဆးလီၤလီၤဆးလီၤကျဲလံနီၤ ပှၢ်တဘျီန့ၣ်ဒ်ဖုသးပှၢ်တဲအီၤ တချုးလၢအဝဲသ့ၣ်ကတဲာ်ကတီၤဝဲတၢ်ဖိတၢ်လံၤအီၤန့ၣ် တၢ်တဲအီၤဒိၣ်ဖုသ့ၣ်ဧၢ ဖိဒိၣ်ခွါဖုလံၤသ့ၣ်ဧၢ တၢ်တဲအီၤ အအံၤဒ်တမံၤတမံၤဂ့ၤန့ၣ် အဝဲသးကကဝီၤလီၤဝဲဒၣ်လုၢ်နီၤ တၢ်တဲအီၤ အဃိန့ၣ်ဒီး တၢ်မ့ၢ်ကဲထီၣ်သးတမံၤဂ့ၤတမံၤ သုမ့ၢ်ထံၣ်အီၤတၢ်အၢတၢ်သီဧါ တၢ်လီၤပျံၤလီၤဖုးဧါ မ့ၢ်တမံၤဂ့ၤတမံၤဂ့ၤန့ၣ် တဲဝဲဒၣ် တဘၣ်လိၣ်စံၣ်ထီၣ်လၢစံချၢတဂ့ၤအီၤ တၢ်တဲအီၤ နသုမ့ၢ်စံၣ်ထီၣ်လၢစံချၢဒီး အဝဲဒ်နသုကသံဧါ နသုကမူၤဒုးတဲတဘၣ်ဘၣ်. ပမ့ၢ်ဘၣ်က့ၤပုၢ်က့ၤယီၤနသုဒုး ပယီၤတပ့ၢ်ဘၣ်နီၤ အံၤဒုး ပဘၣ်ဟဲဒၣ်ဒီး တၢ်လဲၤတၢ်က့ၤဒုး ဖးယံၤဖးထီတၢ်မး တဲဝဲဒၣ် မၤတံာ်တာ်လိာ်သးတဂ့ၤ. ကျဲလၢဂ့ၤကတၢၢ်ဘိန့ၣ် သးမ့ၢ်တဲနသုန့ၣ် ဝါန့ၣ်ဝါ မ့ၢ်သူန့ၣ်သူ တဲဝဲ ကနၣ်သးကလုၢ် တဲဝဲ နသုမ့ၢ်တကနၣ်သးကလုၢ်ဘၣ်ဒုးဝဲန့ၣ် ကၠိၣ်ဆၢဘူၣ်လၢကၠိၣ်ကဆါလီၤ တၢ်တဲအီၤ နတၢ်ဘူၣ်လီၤနကစၢ်လီၤန့ၣ် မၤစၢၤလိာ်သးတသ့ဘၣ် တၢ်တဲအီၤ. အဃိန့ၣ်ဒီးတကးဒံးဘၣ်န့ၣ် တချုးလၢသးမၤထီၣ်ဝဲဒၣ်တၢ်အူတၢ်ပီတၢ်တမံၤတမံၤဂ့ၤန့ၣ် တဲဝဲဒၣ် သးကတဲပာ်နသုခါအံၤလီၤ. အဃိန့ၣ် တၢ်မ့ၢ်ကဲသးမံၤမံၤဂ့ၤန့ၣ် တဘၣ်လိၣ်သံကွၢ်သးတဲဒၣ်လၢသးနီတတိတိတဂ့ၤ တၢ်တဲအီၤ. အိၣ်အီၤဘှ့ၣ်ယုၢ်ကျါ နသုအိၣ်မ့ၢ်ဘှ့ၣ်မးဒီးကဂ့ၤဒိၣ်ကတၢၢ်လီၤ တၢ်တဲအီၤ. ပှၢ်နီၤ ဝဲရဲၣ်ကျဲၤလၢတၢ်ဝံၤလီၤတဲဝံၤတပျၢ်လီၤ ပှၢ်သရၣ်န့ၣ် ထုးထီၣ်ဝဲလုၢ်လံနီၤ ကဝီၤတချုးထုးထီၣ်လုၢ်န့ၣ် ကဝီၤလီၤဝဲဆံတကဝီၤနီၤ ပှၢ်ဖးလဲၢ်ယၤနီၤ ကဝီၤလီၤဆံတကဝီၤန့ၣ် ဒါလီၤဝဲချီၣ်မူးမူးနီၢ်နီၢ်လီၤန့ၣ် ဝဲခ့ခူၣ်ထီၣ်ဝဲလုၢ်နီၤ ကဝဲ ခ့ခူၣ်လီၤကဝီၤလီၤတကဝီၤ တကဝီၤ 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 လုၢ်ဖးဒိၣ်တခုန့ၣ် တၢ်လၢာ်မးယဲနီၤ sorry လုၢ်ဖးဒိၣ်တခုန့ၣ် ဝဲတၢ်လၢာ်တဘျီဒီး ပှၢ်ဝဲကၢထီၣ်ပနဲလံနီၤ မုၢ်ဟါလီၤပၠး ကယီကယီမုၢ်ခံးလီၤလံ ပတဲတ့ၢ်မးနီၤ အဝဲသ့ၣ်အီၣ်ပၠးတၢ်အီၣ်တၢ်အီတစဲးတမှဲဝံၤလံနီၤ အီၣ်ကၢထီၣ်ဖးဝဲသးန့ၣ်နီၤ တဘျီဒီးဝဲဒွဲၣ်ဒီးပနဲဝံၤတဘျီဒီး ပှၢ် တဘျီန့ၣ်ဒီးဝဲ ဖုသးပှၢ်နီၤနီၤ အဝဲဒၣ်သရၣ်ဖးဆီဃံန့ၣ်နီၤ အဝဲမၤထီၣ်ဝဲတၢ်အူတၢ်ပီလံနီၤ မၤမၤရိတၢ်ဖိန့ၣ် ရိရိရိ ရိရိရိ ရိရိရိနီၤ ရိရိရိ ပှၢ်တၢၢ်န့ၣ် ပှ့ၢ်ဝဲဒူဖိတဝီဖိသ့ၣ်တဖၣ်န့ၣ် တကၠိဖိန့ၣ် မုၢ်ဟါတၢ်လီၤကလံၤဟဲမၤညါ ဝူ ဝူ ပှၢ်ကလံၤဟဲဆိမးနီၤ နကွၢ်လၢကပိာ်ကပၤန့ၣ် သ့ၣ်တဖၣ်န့ၣ်ဒ်လီၤဂာ်မးလၢကအိၣ်ကလီၤကူၣ် ဘိၣ်ဘိၣ်ကလီၤကူၣ်မးနီၤ ဘၣ်ဆၣ်သနာ်က့နီၤ ဖဲသရၣ်န့ၣ် ဒွဲၣ်ဒၣ်ပနဲဖဲအခိၣ်အဃၢၤဝးဝးနီၤ ပနဲန့ၣ်အဘိ 70 နီၤနီၤ ဃိးလဲၤပနဲသ့ၣ်တဖၣ်န့ၣ် ပနဲအဘိ 70 နီၤ ဘၣ်ဆၣ်သနာ်က့ ပနဲသ့ၣ်တဖၣ်န့ၣ် အတၢ်တလီၤပ့ၤဘၣ်စ့နီၤ မ့ၢ်နကွၢ်လၢနခိၣ်နဃၢၤသ့ၣ်တဖၣ်န့ၣ် ဝ့ၢ်ဝဲတဘျီလၢဝဲဒူဖိတဝီဖိဒီးပျံၤတၢ်လံနီၤ ဝဲဒူဖိတဝီပျံၤညါ မ့ၢ်ဖးဆီဖိဒီး ပကတဲမးဖးဘုခ့ ကွၢ်ဒီးကၠီၣ်ထံမၤသးယဲနီၤ တဘျီညါန့ၣ် ပှၢ်တဘျီညါဝဲပျံၤတၢ်တကဲးကဲးယဲနီၤ တဘျီတဝီသးကွၢ်ဒံးကွၢ်တၢ်မၤသးလံကျိၤ လံကျိၤလံကျိၤနၤနီၤ အဝဲသ့ၣ်ကွၢ်သးမ့ၢ်ယၢ်ဟီယၢ်ဟီတဲနီတဂၤဘၣ် ဒီးသရၣ်မၢလၢအီၤတၢ်အသိးန့ၣ် အဝဲသ့ၣ်မၤဝဲယဲနီၤနီၤ ပှၢ်တဘျီညါန့ၣ်နီၤ ကလံၤဟဲဝဲတဖျၢၣ်ဘျီကလံၤန့ၣ် အိၣ်ဂၢၢ်က့ၤနၤနီၤ ကလံၤအိၣ်ဂၢၢ်တကၠိဖိလၢဝ့ၢ်ဟဲမၤလၢတၢ်ဝံတၢ်နါတဲပြဲၢ်ပီၤတဃာ်ဒီး ဝ့ၢ်မဲာ်သၣ်ညါလီၤပျံၤလီၤဖုးသွံၣ်လီၤပှီၤယုၤ ဟဲမၤညါခိၣ်ခံကဒါကလၢ်နၤနီၤ ဟဲမၤညါမဲာ်ဘှ့ၣ်နါဘှ့ၣ်ဘၣ်ဂၤ မဲာ်သၣ်လီၤကအိၣ်မနၤလီၤကအိၣ်သွံၣ်လီၤပှီၤယုၤနၤနီၤ ဝ့ၢ်လ့ၣ်လီၤပျံၤဖးထီပျံၤအီၤနီၤ ဝ့ၢ်တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ပျံၤတၢ်ညါနီၤ ပျံၤတၢ်လဲၤလိၤနၤ ပှၢ်ပျံၤန့ၣ်ကသ့ၣ် အဝဲသ့ၣ်သ့ၣ်ပျံၤအစ့ထီၣ်န့ၣ် တဲအဖိစၢ်နၤ ဘိဘိကစံၣ်ဒီးလၢစံချၢ ဘိဘိကစံၣ်ဒီးလၢလုၢ်ချၢနၤနီၤ ပှၢ်မ့ၢ်စံၣ်အီၤဒ်ဒီး သရၣ်တဲပာ်သိးန့ၣ် အဝဲဒၣ်ကျဲကတၢၢ်ညါယဲနီၤနီၤ တၢ်ဟဲဘူးထီၣ် ဘူးထီၣ် တၢ်ဟဲလ့ၣ်လီၤပျံၤညါ ဘိဘိကတုၤလၢလုၢ်ကပၤန့ၣ်နီၤ တၢ်မၤဒုး ဒ်သိးပှၤကညီနၤပှၤဒ်လုၢ်ဒ်ပဖီၣ်ဘၣ်နီတမံၤဘၣ် တၢ်မၤဒုးမ့မ့ၢ်လၢတၢ်ဝံတၢ်နါအဂီၢ်ဒီး မၤတဘူၣ်ယံၤဘၣ်နီၤနီၤ ပှၤဆိးဃာ်လၢတၢ်အူတၢ်ပီဝံၤလၢာ်လံဒီး ပှၤ အဝဲဟဲဘူးထီၣ်ဘူးထီၣ်စၢ်တရံးညါ ပှၤခဲန့ၣ်န့ၣ် အိၣ်ညါလွံၢ်ဝီယဲၢ်ဝီဃုဝီနၤ ပှၤ ပှၤသ့ၣ်တဖၣ်န့ၣ် ပျံၤလဲၤလိၤနၤ လၢကစံၣ်လီၤလးညါနီၤ မ့ၢ်သရၣ်ဒီးတၢ်ကိၢ်ဟိးဒဲးဒီးလဲၤလိၤနၤ မ့ၢ်တၢ်အူတၢ်အူတၢ်ပီန့ၣ် ရိးရိးမးရိး ရိးမးရိး ရိးမးရိးနၤ ပှ့ၢ်ဘျီန့ၣ် တၢ်ပြၢန့ၣ် ဟဲတမျိုးဝံၤတမျိုး တၢ်မုၢ်ဃၢ်သ့ၣ်တဖၣ်န့ၣ် ဟဲတမျိုးဝံၤတမျိုး တမျိုးဝံၤတမျိုး ဟဲဆီၣ်ပျံၤပှၤသ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်မ့ၢ်စံၣ်အီၤတၢ်ချၢဒီး အဝဲသ့ၣ်အီၣ်ဝဲယံၤလီၤ တဲဖိစၢ်နီၤ တၢ်မၤပှၢ်တၢၢ် ပှၤကညီသ့ၣ်တဖၣ်အံၤလီၤဒီး ပှၤဝဲဟဲညါတမျိုးဝံၤမျိုး မျိုးဝံၤမျိုးလၢ ပှၤတဲဖိစၢ်န့ၣ် မျိုးလၢာ်ညါန့ၣ် ပှၤသ့ၣ်တဖၣ်န့ၣ်ဒီး တဲပြဲၢ်လီၤမၢ်လၢသးခုလီၤကစဲးဖိ တကၠိဖိလီၤဒီးဝ့ၢ်ဟဲညါလၢ တၢ်ဟဲစံၣ်သီၣ်ညါကျူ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 န့ၣ် ဟဲစံၣ်န့ၣ် ကဆီမံၤဒီးပၢ်ယဲထီ ကျီၢ်မံၤဧါ ပနၢ်မံၤဧါ ဟဲစံၣ်မးလၢယံၤန့ၣ် တဲဖိစၢ်န့ၣ်နီၤ တၢ်ကဲလီၤဂာ်လၢတၢ်ကဲဟဲစံၣ်ဘျၢၣ်ဝဲသ့ၣ်တဖှဲးန့ၣ်နီၤ ဝ့ၢ် တဘျီန့ၣ် ပှၤဒူဖိတဝီဖိလၢ အဝဲဒၣ်ဖးဘုခ့သ့ၣ်မတၤလဲၣ် တဝီသးပှၢ်သ့ၣ်မတၤ ဂဲၤထၢၣ်ဆံၣ်နီၤ တကၠီၤခီၣ်လံနီၤ တၢ်ဟဲစံၣ်မးကျိ ကျိ ကျိ တၢ်ဟဲစံၣ်ဘူးထီၣ် ဘူးထီၣ်ဘူးထီၣ်ခံက့ၤလံနီၤ ဝ့ၢ်တၢ်ဘၣ်စံၣ်ဟီဧါ တဝီသးပှၢ်တဲဘၣ်စံၣ်လီၤ တဘျီဒီး ဖးဘုခ့တဲအီၤ စံၣ်ရ့ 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 တဲကသွံဝဲလီၤနီၤ တမ့ၢ်ဝဲဒၣ်တဲလၢသရၣ်န့ၣ်ဘၣ် စံၣ်ရ့ စံၣ်ရ့ ဝဲန့ၣ် စံၣ်ဒုးနကျဲကတၢၢ်နၤဝဲ ပှၢ်တဘျီလၢဝဲသ့ၣ်န့ၣ် က့ၤဆ့ၣ်နီၤတၢ်ဒီး ပှ့ၤဆ့ၣ်နီၤသ့ၣ် တနီၤနီၤကွၢ်တဘူၣ်ဘံမ့ၢ်လိာ်နီၤ ပှၤတဝီဖိသ့ၣ်တဖၣ်န့ၣ် ကွၢ်ဟဲပှ့ၤကဆီမံၤဧါ ပနၢ်မံၤ အကျီၢ်မံၤသ့ၣ် ဟဲဘူးဒီးဘူးဒီးဘူးဒီး ကဟဲဘူးကတုၤဝဲလုၢ်ကပၤလီၤဒီး ဝဲစိာ်ညါဘြ့းပြူနီၤ ဝဲလဲၤတဘူၣ်လၢၤနီၤ တဲတဲတဘူၣ်လၢၤယုၢ်ဘၣ် တၢ်တမ့ၢ်လၢကဆီမံၤဝဲဒၣ်တၢ် ဝဲတမ့ၢ်လၢကဆီမံၤ ပနၢ်မံၤ မုၢ်ဆ့ၣ်မုၢ်ဂီၤဆဲန့ၣ်ဘၣ်နီၤ မ့ၢ်မုၢ်ဆ့ၣ်မုၢ်ဂီၤဆဲန့ၣ်ဘၣ်နီတမံၤယုၢ်ဘၣ် အကဲလၢတၢ်ဝံတၢ်နါမၤကမၣ်ဝဲသ့ၣ် အဝဲတၢ်ဟဲတဘူးယုၢ်ဘၣ်ဒံးဧါ ပှၤဝဲအိၣ်ပတုာ်မၤထုးနၤ အိၣ်ပတုာ်ထုးလီၤဒီး ပှၤ တဘျီန့ၣ် အဝဲသ့ၣ်မၤတၢ်တဘၣ်နီတကၠိၢ်လီၤဒီး တကၠိၢ်ဖိလီၤန့ၣ်ဒီး ကဆီတၢ်မံၤလၤသ့ၣ်တဖၣ်န့ၣ် လီၤမၢ်နီၤ, လီၤမၢ်တဖျၢၣ်ပှၤဒီး အဝဲဟဲလၢတဝီသးပှၢ်မါနၤဧၢ, ထဲကိးဝ့ၢ်ပှၤဖုပှၢ်, ဝ့ၢ်ပှၤဖုပှၢ်, အဝဲကွၢ်ဃီၤမါလီၤဒီး တကိးဆၢဘၣ်ကွၢ်ထံမါ, မုၢ်နၤတၢ်ခံးန့ၣ် သးမါဟဲလံ, ဟ့ၣ်ပှၤဖုပှၢ်ဧၢ တဝဲ, လၢကိးတကိးဆၢထီၣ်လဲၣ်တဝဲ, ကိးဆၢကိးဆၢဘၣ်နီတမံၤအံၤဒီး လၢတဝီပူၤဒီးတၢ်ကဲထီၣ်သးလံနၤ, က့ၤမ့ၢ်ချဲတဝဲအံၤဒီး ပှၤလိၣ်ဘၣ်နၤလၢဝဲဒၣ် အဃိန့ၣ် ပှၤမၢသးဟဲကိးနၤ, လၢတဝီပူၤဒီး မတၤဒုကဲထီၣ်မတၤဒုကဲသ့ၣ်ညါအံၤဒီး ပှၤကညီသံဒီဒူၣ်ဒီထၢန့ၣ် တဝဲဒၣ် က့ၤမ့ၢ်ဖျဲးဒီးပှၤဖုပှၢ်ဧၢနၤ, ပှၢ်တဝီသးပှၢ်ကွၢ်တၢ်ကၠီၣ်ထံမၤသး, မ့ၢ်ဖးဘုခဲတဲအီၤ, ဖါတံၢ်, ကနၣ်ကလုၢ်ကနၣ်ကလုၢ် တၢ်ဟဲလီၤနၤလီၤနၤ, ပှၢ်တဘျီန့ၣ် လၢသရၣ်န့ၣ် မၤတၢ်တၢ်အူတၢ်ပီလၢအဆူၣ်တပတီၢ်နၤနီၤ, မၤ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  ပှၢ်တၢ်ကၠိဖိန့ၣ် အဝဲသ့ၣ်လီၤမၢ်နၤနီၤ တဲပိၢ်စါန့ၣ်နီၤ, လီၤမၢ်ကၠိဖိလီၤဝ့ၢ်တၢ်နၢအုၣ်လီၤထံၣ်န့ၣ် နၢအုၣ်ဒံးပှၤကညီသံအုၣ်ဒံးဧါ, တၢ်နၢအုၣ်နၢပှၢ်လီၤထံၣ်ဝ့ၢ်ကလံၤတဲာ်ဘၣ်ထံၣ်ထံၣ်ထံၣ်န့ၣ် ဘိကဘီနၤ, ဘျီဒုးသရၣ်န့ၣ် ကၠီထီၣ်မဲာ်လံနၤ, သရၣ်ကၠီထီၣ်မဲာ်လီၤန့ၣ် ပှၢ်တၢ်တဲအီၤ ဒီပုၢ်ပှၢ်ဧၢ အံၤဒုးဝံၤလံ, အဝဲသ့ၣ်န့ၣ်သံလၢာ်လံ တၢ်တဲအီၤ, အဃိန့ၣ် တၢ်နၢအုၣ်ဒီးကလံၤဒံးဧါ, အဃိန့ၣ် တဘျီခီၣ်ဒီး နသုမ့ၢ်ဟးလၢပှၢ်ပူၤန့ၣ် တၢ်မ့ၢ်နၢအုၣ်နၢဃာ်ဘၣ်နသုန့ၣ်နီၤ ကဘၣ်မ့ၢ်တၢ်ဖိတၢ်လံၤအုၣ်သံယၤနီၤ, မ့ၢ်နဃုတၢ်ဖိတၢ်လံၤအုၣ်သံမ့ၢ်တဘၣ်ဘၣ်န့ၣ် တၢ်ကၠိတၢ်ကျီလၢနကပိာ်ကပၤမ့ၢ်တအိၣ်န့ၣ် ဘၣ်သ့ၣ်ညါလၢ တၢ်ဝံၤတၢ်နါတၢ်နၢအုၣ်လီၤနီၤ တဲဝဲဒၣ်နီၤ တဲဝဲယဲန့ၣ်နီၤ. ပှၢ် တဘျီန့ၣ် တၢ်ဝံၤနာ်က့သ့ၣ် အဝဲသ့ၣ်တထွဲအစံချၢဘၣ်နီၤ, အဝဲသ့ၣ်န့ၣ် အိၣ်ဝါက့ၤမုၢ်နီၤ, အိၣ် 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 အိၣ်မုၢ်ဝါထီၣ်တဂီၤလီၤ ပှၢ် မုၢ်ဆ့ၣ်တဂီၤလၢအဝဲသ့ၣ်န့ၣ် ဟးစၢ်ကွၢ်တၢ်ယါဟီ ယဝဲတၢ်လီၢ်တတီၤန့ၣ် နၢအုၣ်ဝဲသ့ၣ်ထၢနၤနီၤ တဲဖိစါနီၤ, နၢအုၣ်တပှၢ်တၢ်လၢပှၢ်အဝဲသ့ၣ်မၤတပ့ၢ်အီၤလၢန့ၣ် သ့ၣ်န့ၣ် ဟဲက့ၤတၢ်နီၤ, ဟဲက့ၤ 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 တုၤလီၤဖဲတဝီပူၤလီၤဒီး ပှၢ် မုၢ်ဘၣ်လီၤညါဖးထီယဲနၤနီၤ. တဘျီနီၤဒီး ပှၢ်မ့မ့ၢ်လၢ အဝဲဒၣ်ဖးဘုခ့အမိၢ်နီၤ တဲပျးဝဲပှၤသ့ၣ်တဖၣ်န့ၣ် အ့ၣ်ဒိဒၣ် နသုလဲၤလီၢ်ခံမးန့ၣ် တဲဝဲဒၣ် ဘၣ်ဖဲမနၤကိးဘူးဒီးလၢဖးဖီမုၢ်န့ၣ် တဲဝဲဒၣ်. အဃိန့ၣ် ပှၤဟဲကိးတၢ်တဂၤ ပှၤဟဲကိးတၢ်သးကွၢ်လီၤန့ၣ် သးတဲတၢ်နီတကၠိၢ်ဘၣ်. ပှၤတဂၤန့ၣ် သးတထံၣ်ဘၣ်မဲာ်သၣ်မဲာ်နါနါတဘျီယဘၣ် တဲဝဲဒၣ်. အဃိန့ၣ် သးနီၣ်ဘၣ်လၢနမၢလီၤအသိးန့ၣ်ဒီး သးမၤပိာ်ထွဲ တဲဝဲဒၣ်. အဃိန့ၣ် ပှၤတဂၤန့ၣ်ဟဲကိးန့ၣ် တဲဝဲဒၣ် အံၤဒီး နဖိခွါဖးဘုခ့ဒီး တၢ်ဘူးဒီးကသံလံ တဲဝဲဒၣ် မ့ၢ်တဝီသးပှၢ်လၢသရၣ်သ့ၣ်မတၤဒီး တၢ်သံလၢာ်လံ တဲဝဲဒၣ် အံၤလဲၤမၤစၢၤနဖိခွါ တဲဝဲဒၣ်. စံၣ်လီၤလၢချ့တဘိ တဲဝဲဒၣ် တၢ်ဟဲကိးသး တၢ်ဟဲလွဲန့ၢ်သးန့ၣ် တၢ်မၤသးကွၢ်ယလီၤနီၤ သးဆိကမိၣ်သးမတၤတဂၤအံၤလဲၣ်နီၤ သးဆိကမိၣ်သးယလီၤ တကၠိၢ်ဖိကဘၣ်ဖဲဖးဖီမုၢ်ဧါ တဲဝဲဒၣ်ခဲန့ၣ်. တဘျီနီၤလီၤဒီး တၢ်တဂၤန့ၣ် အတၢ်ဝၤလီၤလၢဝၤလီၢ် အတၢ်ဘၣ်မနုၤလဲၣ်သ့ၣ်ညါဘၣ် ဝၤဝၤဝၤလီၤလီၤဒီး ကိးပသူအိၣ်ကၠိဖိလီၤမၢ်ဖဲသးမဲာ်ညါန့ၣ် လီၤဘှ့ၣ်ဖဲန့ၣ်တဲဝဲ. တဘျီန့ၣ် သးပျံၤသးဖုးမၤစၢၤဖိတဲဝဲ. တဘျီတဲပၠးတၢ်ဂ့ၢ်တၢ်ကျိၤလီၤဒီး ပကတဲတဲမး အဝဲသ့ၣ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဟံၣ်နၤနီၤ. ပှၢ်မ့မ့ၢ်ဖးဘုခ့အီၤဒီး ဖဲန့ၣ်ဒီး တမၤဝဲအဃုာ်တဘ့ၣ်န့ၣ်လၢၤဘၣ်နီၤ တၢ်နၢအုၣ်နၢပူၤမးတဘၢဘၢန့ၣ်နီၤ. ပှၢ်နီၤ မ့မ့ၢ်သရၣ်တဂၤန့ၣ်နီၤ အိၣ်ဒီးဖဲန့ၣ်တနွံတနွံဘျဲၣ်နီၤ ပှၢ်သရၣ်န့ၣ် အတၢ်ကဲထီၣ် တၢ်ဆါဖးဒိၣ်တခိၣ်ယဲနီၤ ပှၢ်တၢ်ဆါဖးဒိၣ်တခိၣ်နၤနၤချၢချၢနၤနီၤ ပှၤအကစၢ်ဘှီလိာ်သးဘှီတဘၣ် တၢ်လၢသရၣ်မ့ၢ်နီၤ နဖျဲးကျဲဖျဲးဖျဲးနီၤ တုၤမ့ၢ်နဆိက့လီၤန့ၣ် နဘှီသးတဘၣ်ယဘၣ်နီၤ. ပှၢ်ပှၤဒူဖိတဝီဖိသ့ၣ်တဖၣ်န့ၣ် မၤစၢၤဒီးမၤစၢၤတသ့နၤနီၤ တဲဖိစါနီၤ. တဘျီန့ၣ် တယံာ်တမီၢ်ဖဲန့ၣ် သရၣ်ဖးဒိၣ်လၢတၢ်လီၢ်ယံၤဃၣ်ဃၢၤတဂၤဟဲဒီး ဘၣ်ဖဲတဝီဖျၢၣ်န့ၣ်ပူၤယဲနီၤ. ဟဲကူစါယါဘျါက့ၤဝဲသရၣ် အဝဲဒၣ် ဖးဆီဃံတဂၤနီၤ အတၢ်ဘျါညါယဲလီၤနီၤနီၤ. ဘျီဒီးပကတဲတ့ၢ်မး အဝဲသ့ၣ်ခံဂၤန့ၣ် ပတီၢ်ဒုးတုၤသိးညါယဲလီၤနီၤနီၤ ဘၣ်ဃးတၢ်အူတၢ်ပီဒုးဒ်သိးလီၤယဲနီၤ. အဝဲသ့ၣ်ခံဂၤန့ၣ် ဖီၣ်သးစုနီၤ ဘျီဒီးအဝဲသ့ၣ်အိၣ်ဝဲခံဂၤန့ၣ် တဝီဖျၢၣ်န့ၣ်ပူၤနီၤ. ဖဲန့ၣ်မၤစၢၤက့ၤဝဲဒူဖိတဝီဖိလၢအဝဲဒၣ် မ့ၢ်လီၤဘၣ်တၢ်ကီတၢ်ခဲ ဆိးက့ဆါဘီလၢကသံၣ်ကသီသ့ၣ်တဖၣ်နီၤ. ဝဲဖုဆီဃံလၢအဝဲဒၣ် သရၣ်ဖးဒိၣ်တဂၤနီၤ သရၣ်ဖးဒိၣ်န့ၣ် ဝဲတကိးဝဲမံၤဘၣ်. ဝဲသ့ၣ်ခံဂၤန့ၣ် မၤစၢၤဝဲဒၣ်နီၤ အိၣ်ဝဲက့ၤန့ၣ် တလါတလါဘျဲၣ်ဒီးအခံလါနီၤနီၤ. ပှၢ်မ့မ့ၢ်လၢဖးကဒီးဒုးဘၣ်သးက့ၤလၢဟံၣ်လံနၤဧၢ တၢ်တဲဒၣ် ဖးဘုခ့န့ၣ် တၢ်တဲအီၤခွါဧၢ တဲဝဲဒၣ် အံၤဒုးသးဟဲအိၣ်လီၤနၤဒုး ပှၢ် ဖးယံၤဖးယံၤကံလံ ဒီးအဘူးဒီးလၢအနံၣ်နံၣ်လံ တဲဝဲဒၣ်. အဃိန့ၣ်ဒုး တမံၤတမံၤဂ့ၤဒုး သးကဘၣ်သးက့ၤလၢသးဟံၣ်လီၤ တဲဝဲ အဃိန့ၣ် က့ၤဆှၢသးတထံၣ်မး တဲဝဲဒၣ်. ဒီးဖးဘုခ့တဲအီၤ အၢ ဒီးခွါနဝဲနဟဲအိၣ်သးဒုး ဘျုးနံၣ်လံဒီး ဘျုးနံၣ်ဘျုးလါလံဒီး တဲဝဲဒၣ် အဃိန့ၣ်ဒီး နမ့ၢ်ဘၣ်သးက့ၤဒီးသးက့ၤဆှၢနၤ တဲဝဲဒၣ်. ဒီးလၢဖးကဒီးတဲအီၤတဲအီၤ အၢ ခွါဒီး နမ့ၢ်က့ၤဒုး နဘၣ်ကလဲၤကိးနယီၤဖးသ့နၤ, နလဲၤခံဂၤန့ၣ် သကိးခံဂၤသၢဂၤန့ၣ် သကိးအိၣ်ဝဲတက့ၢ်, ခုနလဲၤဆှၢသးတဂၤဝံၤ နဟဲက့ၤတဂၤတပ့ၢ်အံၤဘၣ် တၢ်တဲအီၤ. တဘျီနီၤနီၤ မ့ၢ်ဝဲမုၢ်ဆ့ၣ်ထီၣ်တကဒီးတဂီၤလီၤဒီး ဖးဘုခ့န့ၣ် လဲၤကိးနယီၤဖးန့ၣ် ခံဂၤဒဲးလီၤနီၤ. အဝဲဖီထူလၢဖီစ့အဝၤခံဂၤန့ၣ်နီၤ ကိးခံဂၤန့ၣ်လီၤ. ကတဲထီၣ်ဘၣ်ကျိချံပှၤကျိတဂၤတခိၣ်တဂၤတခိၣ်နၤဧၢ, တၢ်အီၣ်တၢ်အီလၢကလဲၤမံတ့ၢ်လၢကျဲဂီၢ်န့ၣ်နီၤ. တဘျီဒီးအဝဲသ့ၣ်ကတဲာ်ကတီၤတၢ်ဖိတၢ်လံၤလီၤသ့ၣ်န့ၣ် က့ၤဝဲန့ၣ်နီၤ. က့ၤ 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 ပတဲလၢဖုအီၤဒီး က့ၤမံတ့ၢ်က့ၤန့ၣ် 2 နၤ 3 နၤ အတုၤညါလၢအဝဲဒၣ်ဖးကဒီးတဝီညါယဲနီၤ. တုၤဖဲဖးကဒီးတဝီလီၤဒီး ပှၢ်ဖးကဒီးမိၢ်ပၢ်ထံၣ်အီၤယၤသူၣ်ခုသးခုမးနၤနီၤ. တဘျီဒီးအဝဲမံတ့ၢ်အိၣ်သကိးတၢ်ဖးကဒီးဖဲန့ၣ်တနၤလီၤဒီး မုၢ်ဆ့ၣ်ထီၣ်တဂီၤလၢအဝဲသ့ၣ်သၢဂၤန့ၣ် ဟဲက့ၤကဒါနၤနီၤ. ဟဲက့ၤ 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 မုၢ်ဟါလီၤမံတ့ၢ်ဒီးမ့ၢ်တနၤနီၤ. ဟဲဘျီဒီးမုၢ်ဝါထီၣ်ကဒီး အဝဲဖျီထီၣ်, ဖ ဖျီဖျီဖျီ မုၢ်ဟါလီၤဒီး အဝဲမ့ၢ်တ့ၢ်ဒီးလၢတၢ်လူၢ်တဖျၢၣ်အခိၣ်နၤနီၤ ခံနၤတနၤနီၤ ဖဲန့ၣ် မ့ၢ်တ့ၢ်ဝဲတၢ်လူၢ်အခိၣ်န့ၣ် အဝဲသ့ၣ်ဖီအီၣ်တ့ၤအီၣ်တၢ်ဝံၤလီၤန့ၣ် အဝဲသ့ၣ်မံဝဲန့ၣ်နီၤ. မံဝဲတဂၤတဂၤတဂၤနီၤ ကဘၣ်လၢဖးဖီမုၢ်တကွၢ်မုၢ်နၤဧၢ, တၢ်ဝဲ တၢ်ကလုၢ်န့ၣ် တၢ်ကလုၢ်န့ၣ် သီၣ်လၢတိၤကျိလၢကစၢၢ်ပၢၤလၢ်နီၤ တၢ်ကလုၢ်သီၣ်ညါအံၤ ဒ်သိးဝဲ ပှၤကိး ပှၤအုၣ်ထါသီၣ်န့ၣ် လါလါလါလၢ ဒ်သိးပှၤကညီကစၢၢ်ခိၣ်အုၣ်ထါမ့ၢ် ဒ်သိးမၤမံဝဲဒံၣ်ပှၤဖိဖိလံၤအိၣ်တဆၢယဲနၤနီၤ, အတၢ်ပယိၤန့ၣ် တၢ်လီၤကအုၣ်လီၤကညီၤယဲနၤနီၤ, ပှၤကလုၢ်သီၣ်န့ၣ် တမ့ၢ်လၢမုၣ်ကနီၤကလုၢ်ဘၣ် သီၣ်လၢဖံသးပှၢ်ကလုၢ်နီၤ, အတၢ်ကအုၣ်ဝဲတၢ်အုၣ်ထါဖဲတၢ်ဖးန့ၣ် သီၣ်လီၤတကျီၤဖဲဝဲတၢ်ဖးလၢ်န့ၣ်နီၤ, ပှၤတဘျီန့ၣ် ဝဲသ့ၣ်သ့ၣ်သၢန့ၣ် မံတန့ၢ်လီၤနီၤ ဝ့ၢ် နတၢ်ဒုးလဲၣ်တဝဲနီၤ, ဝ့ၢ်ဝဲသ့ၣ်တဲ မၤစၢၤမၤစၢၤ ပကတဲာ်ကတီၤဝဲသးတဝဲ တၢ်မ့ၢ်ဟဲဒုးပကဘၣ်ခးလီၤ, တဘျီန့ၣ် အဝဲသ့ၣ်န့ၣ် ခီ ခီခီခီပၢၢ်တုၤလၢမုၢ်ဝါထီၣ်ကဒီးတဘ့ၣ်နၤနီၤ, မုၢ်ဝါထီၣ်ကဒီးတဘ့ၣ်လီၤဒီး ပှၤဝဲသ့ၣ်န့ၣ် ဖီအီၣ်တ့ၤအီၣ်ကရီကဒါလီၤဒီး အဝဲသ့ၣ်န့ၣ် က့ၤကဒီးဆူညါနၤနီၤ မ့ၢ်တဲလၢချ့တဘိနီၤ, က့ၤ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 ဘိကတုၤဖဲတဝီဘျီဒီး ပှၤကွၢ်ကၠိန့ၣ်တဝီဒီးဖျါလံနၤ, တၢ်မၤဒီးကဘၣ်က့ၤန့ၣ် အိၣ်ဒီးပန့ၣ် 30 ဘျဲၣ်ဘျဲၣ်န့ၣ် တဲဖိစၢ်န့ၣ်နီၤ, ဘၣ်ဆၣ်သနာ်က့ ဖဲက့ၤလၢကျဲဖၢမုၢ်န့ၣ် အဝဲထံၣ်လၢတၢ်မိၢ်တၢ်ဃိမိၢ်ဖးဒိၣ်တဒုနၤ ပှၤ ဖးဒိၣ်ကံၣ်နၤတပျံၤဝဲနၤ ဝ့ၢ် တၢ်တဲပုၢ်ဒ့ပုၢ်ဒ့ တရီတရီတဝဲ ပှၤကခးအီၣ်တၢ်ဃိတဒုတဝဲ, ပှၤ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် တရီတရီတရီလီၤန့ၣ် တၢ်တဲခးဘၣ်လၢသးရ့ၣ်အီၤ, အဃိန့ၣ်တမံၤတမံၤလၢတရီဘၣ် ဟဲက့ၤဒီးသးလီၢ်ခံ သးကခးဒီး မိၤဆိဖးကၠီဝဲဒၣ် ဖးဘုခ့တၢ်တဲအီၤ, ဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤအိၣ်ဝဲဖးဘုခ့လီၢ်ခံန့ၣ်နီၤ ပှၤပညိၣ်ပညိၣ်ကွၢ်လိၤလၢလိၤလီၤလီၤဒီး ဖးဘုခ့န့ၣ် ပညိၣ်ဒီးကျိဒီးခးဝဲဒၣ်ဝဲန့ၣ် ဘၣ်ဝဲန့ၣ်နီၤ, တထံၣ်ဃီန့ၣ် တၢ်ဃိမိၢ်တဒုန့ၣ် ရၢလီၤခဲန့ၣ် ပာ်ဝဲလီၤ, ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲက့ၤယီၤဝဲလံနီၤ, ဟဲက့ၤယီၤ ဟဲက့ၤယီၤ က့ၤယီၤတုၤဝဲဖဲတဝီပူၤလီၤ ပှၤကိးလီၤဝဲကးလီၤဝဲဃိလီၤဝဲလံနီၤ ဟးပျဲအီၣ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, တၢ်မၤန့ၣ် မ့မ့ၢ်ပှၤကညီလၢမၤတၢ်အိၣ်တၢ်ယၢၤလၢမၤသ့အီၣ်သ့သ့ၣ်တဖၣ်န့ၣ် တပျဲအီၣ်ဝဲယုၢ်ဘၣ်နီၤ ပျဲအီၣ်ဝဲလၢပှၤကညီလၢလီၤတိၤလီၤကၤတၢ်တအိၣ်တၢ်တယၢၤသ့ၣ်တဖၣ်န့ၣ်နီၤ, ဟးနီၤလီၤဝဲတဂၤတကပၤတဂၤခံလိာ်သၢလိာ်တဂၤတကပၤခံဘၣ်တၢ်ယၢၤမးယလီၤနီၤ တဲဘိစၢ်နီၤ ဖဲပှၤတၢ်တအိၣ်တၢ်တယၢၤသ့ၣ်တဖၣ်န့ၣ်အဂီၢ်န့ၣ်နီၤ, ယလီၤန့ၣ် ပှၤအိၣ်ဒီးဖဲန့ၣ်ခံလါသၢလါနီၤ ပကတဲတ့ၢ်မးဖးဘုခ့ဒီး ဖဲတၢ်ဘၣ်စၢၤန့ၣ် လဲၤမၤစၢၤဝဲအမိၢ်အပၢ်နီၤ, ဖဲအဃုာ်လီၢ်လံၤအစ့လီၢ်လံၤန့ၣ်နီၤ, တၢ်မၤဒီးပှၤတဲဖိစၢ်နီၣ်ဝဲလၢအဃုာ်လီၢ်လံၤဖဲတၢ်နါအုၣ်လီၢ်တတီၤနီၤ ဆိကမိၣ်လဲၤကွၢ်စၢၤဝဲထံၣ်နီၤနီၤ, တၢ်မ့ၢ်တနါအုၣ်လၢၤဘၣ်န့ၣ်မးနီၤ လၢခံဒုးကဘၣ်လဲၤမၤအီၣ်က့ၤဃုာ်တပဲာ် ဒ်နီၤ ကွဲးသးလၢအဝဲဒၣ်အပုၢ်အဝဲၢ်ဒ့မုၣ်လၢအယီၤဖးအဝဲသ့ၣ်ယီၢ်န့ၣ်နီၤ, အဝဲသ့ၣ်ယီၢ်န့ၣ် လဲၤထီၣ်ပှဲၤပှၢ်ပူၤန့ၣ် လဲၤလဲၤတုၤဝဲတၢ်လီၢ်တၢ်ကျဲ ပှၤတၢ်လီၢ်န့ၣ် တနါအုၣ်လၢၤဘၣ်နီၤ တဲဖိစၢ်နီၤ တၢ်အလါအါလံဘျီဒီး တၢ်နါအုၣ်လီၤမးညါညါနီၤ, ဘၣ်ဆၣ်သနာ်က့ ဖဲအဃုာ်ဃုာ်ကပိာ်ကပၤနီၤ ဝ့ၢ်တၢ်သူတၢ်သၣ်န့ၣ် ဟဲထီၣ်ဒီဒူၣ်နီၤနီၤ, အဝဲဒၣ် အီစးသၣ်ဒီး ပာ်ယဲၢ်သၣ်ကပၢၤသၣ်မ့ၢ် တဒွံသၣ်မ့ၢ် ဝ့ၢ်တၢ်သူတၢ်သၣ်န့ၣ် ပာ်ဒီဒူၣ်ညါနီၤ ဝ့ၢ်တဘျီန့ၣ် အဝဲသ့ၣ်သ့ၣ်မၤအီၣ်မၤအီဝဲန့ၣ်နီၤ ပှၤတၢ်သူတၢ်သၣ်ဒီဒူၣ်လၢခံလီၤဒီး ပတဲမး ဖးဘုခ့န့ၣ် ဟဲက့ၤမၤအီၣ်ကဒါအဃုာ်ဖဲန့ၣ်နီၤ, ဖးဘုခ့န့ၣ် ဟဲက့ၤမၤအီၣ်ကဒါအဃုာ်ဖဲန့ၣ်ဘျီဒီး ပကတဲတ့ၢ်မး မၤမၤမၤတုၤလၢမုၢ်မဆါတနံၤနီၤနီၤ ဒီပုၢ်ဒီဝဲၢ်သ့ၣ်နီၤနီၤ, အဃိန့ၣ် တၢ်တဲဖျၢၣ်ဒီး အဝဲဒၣ်ကဖုၣ်ပဝဲဒၣ် ကအိၣ်ဖဲပန့ၣ် 23 ပန့ၣ်လီၤနီၤ ဒီပုၢ်ဒီဝဲၢ်သ့ၣ်နီၤနီၤ, အဃိန့ၣ်ဒီး ဘၣ်ဃးလၢဖးဘုခ့အဂ့ၢ်အကျိၤဒီး ယဲၢ်ကူတကူဒီးတမုာ်ဒိၣ်ဒိၣ်ဘၣ်နီၤ ဝံသးစူၤလီၤနီၤနီၤ, ဘၣ်ဆၣ်သနာ်က့ဒီး ယအဲၣ်ဒိးသံကွၢ်ဝဲဒၣ်ပှၤကနၣ်ဖိကိးဂၤဒဲးနီၤနီၤ, အဃိန့ၣ်ဒီး တၢ်တဲဒုးအိၣ်ဒံးတဖျၢၣ်ဒီးနီၤနီၤ အကဲဝဲဒၣ်သီသံၣ်ဒီးပယိၤနီၤ, တၢ်လၢသီသံၣ်ဒီးပယိၤအံၤန့ၣ်နီၤ ဟဲစးထီၣ်သးအခီၣ်ထံးခီၣ်ဘိယဲလဲၣ်, ဘၣ်မနုၤဃိလၢအဝဲသ့ၣ်သ့ၣ်ဘၣ်ထီဒါလိာ်သးလဲၣ်နီၤ ဘၣ်ကဲဒုၣ်ကဲဒါလဲၣ်နီၤ, အဃိန့ၣ်န့ၣ် သုကနၣ်မ့ၢ်မုာ်န့ၣ် သု comment ဖဲတၢ်ဖးလၢ်န့ၣ်နီၤ, သုကနၣ်မ့ၢ်မုာ်ဒီး comment လီၤတၢ်ဘှံးမဲာ်, ကနၣ်မ့ၢ်တမုာ်ဘၣ်ဒီး ဖးလၢ်အၢနီၤ comment လီၤဖဲတၢ်ဖးလၢ်န့ၣ်နီၤ, ယကကွၢ်သု comment မ့ၢ်အါဒီး ယကတဲန့ၢ်သုတနၤဃီလီၤ တဟါဃီလီၤနီၤနီၤ, ပှၤ ဘၣ်မနုၤဃိလဲၣ် ယကွၢ်လၢဘၣ်မနုၤတၢ်တတီညါဒီး ယကတဲပၠးန့ၢ်သု ဖးဘုခ့အကူယီၢ်ကူဒီးအဖုၣ်န့ၣ်တစဲးဖိအဃိနီၤဒီး ယအဲၣ်ဒိးသံကွၢ်န့ၢ်သုကနၣ်မ့ၢ်မုာ်ဒီး ယကစးတဲန့ၢ်သုဒီးနီၤ သုကနၣ်မ့ၢ်တမုာ်ဒီး ယတစးတဲညါယံၤဘၣ်နီၤ, အဃိန့ၣ်တမံၤတမံၤဒီး ပကမၤကတၢၢ်ဘၣ်စၢၤပှဲၤလီၤ, မၢမၤန့ၢ်အီၤကဲ ပူဒုပူဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.